အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤလၢအမ့ၢ်ဝဲဒၣ် လါအ့ဖြ့ 8 သီ 2023 အနံၤန့ၣ်လီၤ. တဲန့ၢ်လိာ်သးတၢ်ကစီၣ်စှၤထံၣ်လၢတဟါညါအံၤနီၤ, ဒ်သိးယတဲလၢညါနုၢ် ယတကွၢ်တၢ်ကစီၣ်တရၢန့ၣ် ဝ့ၢ်ကဲန့ၣ် နွံကတၢၢ်က့ၤ အဝဲတၢ်ကစီၣ်တပအိၣ်အါဘၣ်န့ၣ် အိၣ်စှၤထံၣ်ဒီး ပကဟဲတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲလၢ ယတဲညီနုၢ်အီၤသ့ၣ်တဖၣ်န့ၣ်လီၤ. အဝဲဒၣ်နီၤ နီၣ်ဂံၢ်တၢန့ၣ် ပကတဲန့ၢ်လိာ်သးမဟါကအုဖဲယတဲဝဲဒၣ် အမဲရကၤပှၤ hack မ့ၢ်နီၤ, အကဲဝဲဒၣ် hacker, hacker အ hack ဝဲဒၣ်အမဲရကၤတၢ်ခူသူၣ်နီၤ, တၢ်ခူသူၣ်ဖျါထီၣ်ဒီးပာ်လီၤဝဲဒၣ်လၢ social media ပူၤလၢ Telegram, ဘၣ်မနုၤဃိ အလီၤဝဲဒၣ်လၢ Telegram အပူၤ, ဘျီအလီၤဝဲဒၣ်လၢ Twitter အပူၤနီၤ. တၢ်လၢ Telegram န့ၣ် အကဲဝဲဒၣ် Russia app မ့ၢ်နီၤ, Russia application, Russia ပကတဲလၢ social media platform တခါမ့ၢ်နီၤ. ဒီးတၢ်ဂ့ၢ်သ့ၣ်တဖၣ်န့ၣ် အဖီခိၣ်န့ၣ်နီၤ အဝဲဒၣ်လံာ်လွံၢ်ကဘျံးနီၤ, ဘၣ်ဃးဒီးအမဲရကၤတၢ်ခူသူၣ်လံာ်လွံၢ်ကဘျံးလၢပှၤ hack အီၤဒီးပှၤပျဲလီၤဝဲဒၣ်လၢ social media ပူၤန့ၣ် တၢ်ဂ့ၢ်တနီၤနီၤန့ၣ် အမ့ၢ်နီၤ အမဲရကၤတူၢ်လိာ်ဝဲဒၣ်အမ့ၢ် မ့ၢ်နီၢ်ကီၢ်လီၤ, အကဲဝဲဒၣ်အမဲရကၤတၢ်လီၤနီၤ, အမဲရကၤတၢ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်လၢပှၤက့ၤကွဲးပိာ်ဝဲဒၣ်န့ၣ် အိၣ်ဒီဒူၣ်, ပှၤဆီတလဲက့ၤဝဲဒၣ်လၢအသီန့ၣ် အိၣ်ဒီဒူၣ်နီၤ. ဖဲဖဲန့ၣ် အဝဲ ဒ်သိးလၢ တၢ်လၢ hacker နီၤ, hacker တဂၤအံၤအမၤတၢ်န့ၣ်နီၤ အဲၣ်ဒိးဝဲဒၣ်ဒ်သိးလၢ အမဲရကၤ NATO ဒီး အဝဲ Ukraine န့ၣ် ကနၢ်ပၢၢ်ကမၣ်လိာ်သးနီၤ, ကနၢ်ပၢၢ်လိာ်သး, ကနၢ်ပၢၢ်ကမၣ်လိာ်သးအဂီၢ်အဃိန့ၣ် အဝဲဟူးဂဲၤထီၣ်ဝဲဒၣ်ဒီး ဆီတလဲဝဲဒၣ်တၢ်ဂ့ၢ်တၢ်ကျိၤ information သ့ၣ်တဖၣ်တနီၤ, ပာ်ဃာ်ဝဲဒၣ်လၢအကိာ်ပူၤန့ၣ်တနီၤနီၤ. လံာ်တၢတဘ့ၣ်တကဘျံးလၢအဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးအမဲရကၤတၢ်ခူသူၣ်လၢအမ့ၢ်ဝဲဒၣ် တၢ်စုတၢ်ကဝဲၤလၢအမဲရကၤဆှၢန့ၢ်ဝဲဒၣ် Ukraine သ့ၣ်တဖၣ်န့ၣ် မ့ၢ်မနုၤမ့ၢ်မတၤလဲၣ်. ဒ်သိးပတဲန့ၣ်နီၤ ဒီပုၢ်ဝဲၢ် လၢတၢ်ကစီၣ်ပာ်ဖျါဝဲဒၣ်န့ၣ်တနီၤလီၤနီၤ, တမ့ၢ်လၢအခဲလၢာ်ဘၣ်. ဘၣ်မနုၤအဃိလဲၣ် တၢ်ကစီၣ်န့ၣ် အဝဲပာ်ဖျါတၢ်လၢအပာ်ဖျါဝဲသ့လီၤ. တၢ်လၢအပာ်ဖျါဝဲတသ့ဘၣ် ပာ်ခူသူၣ်ဝဲဒၣ်န့ၣ် အိၣ်ဝဲဒၣ်ဒီဒူၣ်ဒံးမ့ၢ်နီၤ. အဃိသတးန့ၣ်ဒီး အဝဲ hacker တဒူၣ်အံၤန့ၣ် hack ဝဲဒၣ်အမဲရကၤတၢ်ခူသူၣ်သ့ၣ်တဖၣ်န့ၣ် ဖျါထီၣ်နီၤ, ဖျါဝဲဒၣ်လၢကၠီ တၢ်စုတၢ်ကဝဲၤမနုၤမတၤ, ဘျီဒီးအဝဲဒၣ်အမဲရကၤ မၤလိဝဲဒၣ် Ukraine သုးလၢဘၣ်ဃးလၢတၢ်မနုၤမတၤ အဝဲဒၣ်ပှဲၤဂၤပှဲၤဂၤ ပှဲၤနံၣ်ပှဲၤလါမံၤသၣ်မ့ၢ်ဧါ အဖျါထီၣ်လၢကၠီ. အဘျီဒ်န့ၣ် ဖဲန့ၣ်တခါလံာ်တၢတကဘျံးနီၤ, တၢ်ခါန့ၣ် တၢ်ဟူးတၢ်ဂဲၤလၢတၢ်စုတၢ်ကဝဲၤ သုးတၢ်မၤလိသ့ၣ်တဖၣ်လၢအမဲရကၤမၤစၢၤ NATO မၤစၢၤဝဲဒၣ် Ukraine နီၤ. ခံဘ့ၣ်တဘ့ၣ်န့ၣ် အထဲအကိးဝဲဒၣ် company တဖျၢၣ်မး ကိးဝဲဒၣ် Kaspersky Lab နီၤ, အဝဲအံၤတၢ်တဖျၢၣ်အံၤလီၤ Kaspersky Lab, Kaspersky Lab န့ၣ် တၢ်တဖျၢၣ်လၢအဖျါထီၣ်ခဲခဲန့ၣ် အကဲဝဲဒၣ် Russia အ software, internet software တခါလၢ အ hack ဝဲဒၣ်အမဲရကၤ တၢ်ခူသူၣ်ခဲခဲအံၤနီၤ. တၢ်ခူသူၣ်န့ၣ်အဃိန့ၣ် ဟဲခီဖျိဝဲဒၣ်လၢ internet လီၤနီၤ, ကလံၤကျါလီၤ တၢ်သ့ၣ်တဖၣ်န့ၣ် လၢတၢ်ကဲန့ၣ်အဃိန့ၣ်နီၤ အဝဲဒၣ် ပတဲန့ၢ်လိာ်သးနီၤ မ့ၢ်ကန့ၣ် လံာ်တၢတဘ့ၣ်က့ၤကဒါစဲးဖိ, ဘျီလံာ်ခံဘ့ၣ်တဘ့ၣ်လၢအမဲရကၤတၢ်ခူသူၣ်ဖျါ ဘၣ်ဃးဒၣ်လၢအမဲရကၤ အဝဲဘၣ်ဃးလၢအသုး အတခါဒ်န့ၣ် ဘၣ်ဃးဝဲဒၣ်လၢအမဲရကၤသုးနီၤ, အမဲရကၤသုးစံးဒၣ် တမ့ၢ်လၢသုးလၢအဝဲ တဘၣ်ဃးဝဲဒၣ်ဒီး Ukraine လၢၤဘၣ်. အမဲရကၤသုးလၢဒ်သိးလၢအမဲရကၤသုးအက့ၢ်အဂီၤ အမဲရကၤသုးအိၣ်ဆံးအါ အမဲရကၤဟူးဂဲၤတၢ်မနုၤ အသုးအိၣ်ပှဲၤကလုာ်ပှဲၤဒူၣ်မး အိၣ်ဒ်သိး ကယဲၢ်မ့ၢ် detail ခဲလၢာ်န့ၣ် ဘၣ်မနုၤအဃိလဲၣ် တၢ်ထံကီၢ်န့ၣ် အိၣ်ဒီး information အပာ်ခူသူၣ်ဝဲဒၣ်မ့ၢ်နီၤ. အဃိသတးတဘ့ၣ်န့ၣ် ပျဲလီၤဝဲက့ၤနီၤ ပၣ်ဃုာ်စ့ၢ်ကီးဒီးခံဘ့ၣ်တဘ့ၣ်, သၢဘ့ၣ်တဘ့ၣ်န့ၣ် တဝဲဒၣ်ဘၣ်ဃးလၢတၢ်ဖ့ၣ်ဆၢတၢ်လီၤဖး လၢတၢ်ဒုးလၢအဝဲ ဟီၣ်ခိၣ်ဂီၤလၢ map မ့ၢ်နီၤ, map လၢပကတဲလဲၣ် map လၢအဘၣ်ဃးလၢတၢ်ဒုးလၢ Ukraine ဒီး Russia န့ၣ် တၢ်တခါအံၤမ့ၢ်နီၤ map ခီပညီ Russia န့ၣ် လဲၤထီၣ်တုၤတၢ်လီၢ်ဖဲလီၤ အဝဲဖျဲဝဲကၢ်လီၤ ဘၣ်ဒီးအဝဲ Ukraine န့ၣ် အပိၢ်စၢ်ဟူးဂဲၤဖျဲတၢ်ဒုးကၢ်လီၤ တၢ်ဟီၣ်ခိၣ်ဂီၤတရၢန့ၣ်မ့ၢ်နီၤ ပှၤ draw လီၤဝဲဒၣ်ဟီၣ်ခိၣ်ဂီၤတရၢန့ၣ် တၢ်သ့ၣ်တဖၣ်န့ၣ် ပကတဲလဲၣ် အဝဲ အမဲရကၤတၢ်ခူသူၣ်တခါန့ၣ် အသ့ၣ်ညါဝဲ အမဲရကၤန့ၣ်သ့ၣ်ညါဝဲမ့ၢ်နီၤ အဃိန့ၣ်ဒီး အဝဲဒၣ်ပှၤ hack အတၢ်ဒီးပှၤပျဲလီၤစ့ၢ်ကီးဝဲဒၣ်, ဒီးအကတၢၢ်တဘ့ၣ်န့ၣ် ဘၣ်ဃးလၢတၢ်ခးကဲတၢ်ပဲာ်ထံနီၤဖး ဘၣ်ဃးလၢတၢ်ဖ့ၣ်ဆၢတၢ်အိၣ်သးမုၢ်မဆါတနံၤညါအံၤဒီး Russia ဒီး Ukraine တၢ်ဒုးန့ၣ် ကမၤဝဲအပိၢ်စၢ်ဒ်လဲၣ် ဒ်သိးပတဲန့ၣ်ယါ ဒီးဒ်သိးပတဲထီဘိန့ၣ်နီၤ အဝဲဒၣ် Russia န့ၣ် တဲဝဲဒၣ်လၢ Ukraine န့ၣ် အတအဲၣ်ဒိးတဲသကိးတၢ်လၢတၢ်မုာ်တၢ်ခုၣ်ဘၣ် ဘၣ်မနုၤအဃိလဲၣ် အတဃၣ်သးလၢ တၢ်တဲသကိးတၢ်လၢစီၢ်နီၤခိၣ်ဘၣ် ဘၣ်မနုၤအဃိလဲၣ် အဝဲဃၣ်သးန့ၣ် ကနၣ်ဝဲဒၣ်ဆူကီၢ်မုၢ်နုာ် ကနၣ်ဝဲဒၣ်ဆူ NATO သ့ၣ်မတၤသ့ၣ်တၢ်ကလုၢ်လီၤမ့ၢ်နီၤ တၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဒီးတၢ်ဖျဲး အဝဲသ့ၣ်တၢ်ခူသူၣ်ကအိၣ်မ့ၢ်နီၤ ခဲလၢာ်ခဲဆ့လီၤ ဒီးလၢတၢ်ဒ်အံၤအဃိန့ၣ်နီၤ ဖျါထီၣ်ဝဲဒၣ်လၢကၠီအဃိန့ၣ်နီၤ အဝဲဒၣ် တၢ်စုတၢ်ကဝဲၤလဲၤတုၤလီၤဝဲဒၣ်လၢ Ukraine ပှဲၤခါ အဝဲဒၣ် Ukraine အတၢ်ဖျဲးအိၣ်ဒ်လဲၣ် Ukraine အဝဲတၢ်တဲသကိးတၢ်ခူသူၣ်ဒီးအမဲရကၤဒီး မုၢ်နုာ်န့ၣ်အိၣ်ကလဲၣ် ဖျါထီၣ်လၢကၠီ ဖျါလၢကၠီအဖီခိၣ်န့ၣ်န့ၣ် အဝဲဒၣ် နဆိကမိၣ်စ့ၢ်ကီးနီၤ အမဲရကၤနာ်က့န့ၣ် အမဲရကၤမ့ၢ်ဂ့ၤ NATO မ့ၢ်ဂ့ၤန့ၣ် ဘၣ်ယိၣ်ဝဲဒၣ်လၢအဝဲဒၣ် အဘၣ်ယိၣ်စ့ၢ်ကီးဝဲဒၣ်လၢ ပကတဲလဲၣ် Ukraine ကဆိကမိၣ်မးက့ၤနီၤ လၢအမဲရကၤန့ၣ်မ့ၢ်အမၤတၢ် အတၢ်ခူသူၣ်အိၣ်မံၤမံၤ အတၢ်ကူၣ်တၢ်လဲၤအိၣ်မံၤနီၤ. အဃိသတးန့ၣ် အမဲရကၤတဲဖျါဝဲဒၣ်နီၤ တၢ်ဂ့ၢ်န့ၣ်မ့ၢ် ဘၣ်ဆၣ်န့ၣ် တၢ်ဂ့ၢ်ဒီးတၢ်တဲပိၢ် အအံၤနီၤ တၢ်တဖျၢၣ်အံၤလီၤ ဒ်သိးပတဲန့ၣ် ကဲဝဲဒၣ် Russia အကိးဝဲဒၣ်လၢအဝဲ Kaspersky Lab နီၤ တၢ်တဖျၢၣ်အံၤလီၤ lab တဖျၢၣ်အံၤလီၤ လၢအဝဲကဲ software တခါအံၤလီၤ အအီၣ်ဟုၣ်ဝဲဒၣ် အမဲရကၤတၢ်ခူသူၣ်သ့ၣ်တဖၣ်န့ၣ်လီၤ. အဃိန့ၣ် Ukraine ကီၢ်ခိၣ်န့ၣ် တဲဝဲဒၣ်လံနီၤ အဝဲဒၣ်သးဆိကမိၣ်လၢအခီၣ်ထံးလံၤလံၤန့ၣ် ကဘၣ်မ့ၢ်ဝဲဒၣ် Russia လီၤ ပှၤမၤတၢ်အံၤန့ၣ်နီၤ အတမ့ၢ်လၢအဟဲဖျိးထီၣ်ဝဲဒၣ်ဆူ အမဲရကၤအထၢပူၤဘၣ်နီၤ တၢ်ဂ့ၢ်တခါအံၤန့ၣ် ဘၣ်မနုၤအဃိလၢအမဲရကၤန့ၣ် အိၣ်ဝဲဒၣ် security နးကျၢၤမးနီၤ အိၣ်ဝဲဒၣ်ဒီးအ security checkpoint န့ၣ် ကနၣ်လီၤ ပှၤမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ယဆိကမိၣ်လၢတၢ်ဂ့ၢ်တၢ်ကျိၤဒ်ပှၤအီၣ်ဟုၣ်ညီညီနာ်က့ ပတဲသ့ၣ်အီၤပှၤလၢအဖျဲးန့ၣ်အိၣ် ဘၣ်ဆၣ်သနာ်က့ဒီး လၢအတၢ်ဂ့ၢ်ဖျါထီၣ်ဝဲဒၣ်တဘျီညါန့ၣ် မ့ၢ်ဝဲဒၣ် Russia အ software လၢ အဝဲပကိးဝဲဒၣ် Kaspersky Lab မ့ၢ်ကအုတဖျၢၣ်န့ၣ်နီၤ အဝဲဒၣ် ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အမဲရကၤကစူဝဲဒၣ် Russia အတၢ်တဖျၢၣ်အံၤလီၤ. ဘၣ်ဆၣ်သနာ်က့ အဝဲဒၣ် company လၢပကိးဝဲဒၣ် Kaspersky Lab မ့ၢ်ကအုတဖျၢၣ်န့ၣ် အဝဲတတဲဆၢတၢ်နီတမံၤဘၣ်နီၤ အဝဲအီၣ်ဟုၣ်ဝဲဒၣ်တၢ်ဂ့ၢ်တၢ်ကျိၤအဃိသတးန့ၣ် အဝဲအမဲရကၤကစူဝဲဒၣ် Russia အ company တဖျၢၣ်အံၤနီၤ အဝဲဒၣ် software internet တခါအံၤ လၢအအီၣ်ဟုၣ်ဝဲဒၣ်တၢ်ဂ့ၢ်တၢ်ကျိၤပျဲလီၤဝဲဒၣ်န့ၣ်လီၤ. ဒ်သိးပတဲန့ၣ်လီၤဒီး အမဲရကၤဂုာ်ကျဲးစၢးဟးဖျဲးသံဝဲဒၣ်လဲၤလူနာ်က့န့ၣ် ဒ်သိးပတဲန့ၣ်လီၤ နဖျဲးလဲၤလူနာ်က့န့ၣ် အဝဲတၢ်လီၤလၢ social media ပူၤလၢနပြဲးတနၢၤလၢၤဘၣ်. တိယၤသ့ၣ်ဂ့ၤ ယမ့ၢ်ကဲးန့ၣ် ယ screenshot ပာ်ဃဲ ယ record ပာ်ဃဲ အခိၣ်သ့ၣ်ထံးန့ၣ်မ့ၢ် delete နာ်က့န့ၣ် အဝဲအိၣ်တီၢ်လီၤပြါဒီဒူၣ်မ့ၢ်နီၤ အဝဲဒၣ်ဃိန့ၣ် နပြဲးတညီညီဘၣ်. အဝဲန့ၣ်တၢ်မၤအသးတခါဒီး တဲဝဲဒၣ် တၢ်ကဲထီၣ်အသးကဲကဲအံၤန့ၣ် စးထီၣ်ဝဲဒၣ်ဖဲလၢမဟါကအု ပြဿနာထီၣ်ဝဲဒၣ်လၢအမဲရကၤဒီးတရူးအ CEO နီၤ အကဲဝဲဒၣ် Singapore CEO တဂၤလၢအကဲဝဲဒၣ် TikTok ဒီပုၢ်ဝဲၢ်နီၤ. ပမ့ၢ်တဲ TikTok န့ၣ် ဘၣ်သ့ၣ်ပှၤသးပှၢ်န့ၣ် တသ့ၣ်ညါအါဘၣ်. ပသ့ၣ်ညါလၢပှၤသးစၢ်ဒီးဖိသၣ် ပှၤဂဲၤလိာ်ကွဲ TikTok အိၣ်မးတခါမ့ၢ်န့ၣ် အမၤသးဒ်သိး Facebook န့ၣ် ဘၣ်ဆၣ်သနာ်က့န့ၣ် အဝဲတၢ်န့ၣ် အကိအဝဲဒၣ်အတၢ်န့ၣ် မၤသးပှၤဂဲၤအါန့ၢ်ဒံးဝဲဒၣ် Facebook အဝဲဒၣ်ဒီးအတၢ်သိၣ်တၢ်သီန့ၣ် မၤသးဃံးစှၤန့ၢ် Facebook ဒီးအဝဲဒၣ်အမဲရကၤန့ၣ် နာ်ဝဲဒၣ်လၢ တၢ်တခါအံၤန့ၣ် တစဲးဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ် တရူးန့ၣ် TikTok န့ၣ် ကဲတရူးတၢ်နီၤ. ဘျီဒီးတရူးန့ၣ် အရ့လိာ်သးဒီး Russia တရူးအဘီလိဟဲယူၤဝဲဒၣ်လၢ တရူးအဘီလိဟဲယူၤဝဲဒၣ်လၢ အမဲရကၤ ကီၢ်ဖီခိၣ် တၢ်ဂ့ၢ်သ့ၣ်တဖၣ်န့ၣ် အဘၣ်ထွဲဘၣ်ဃးလိာ်သးခဲလၢာ်လီၤ. လၢတၢ်ကဲန့ၣ်အဃိန့ၣ် အဝဲတၢ် safety တၢ် security တပီၢ်ဂ့ၤအါဒိၣ်လၢၤဘၣ်အဃိန့ၣ် အမဲရကၤန့ၣ် မၢဝဲဒၣ်ပှၤန့ၣ် သူဝဲဒၣ် TikTok လၢတဂ့ၤ ကိးထံၣ်ဝဲဒၣ် TikTok CEO ဘီဒုဒီး အဝဲ cancel ဝဲဒၣ်နီၤ ဖျဲးသံဝဲဒၣ်လၢအဃိန့ၣ် အဲၣ်ဒိးလူၤဝဲဒၣ်လၢအမဲရကၤန့ၣ် လၢကဲန့ၣ် ပှၤအမဲရကၤလၢကီၢ်ဒီတဘ့ၣ်တဝးဃၣ်ဃၣ်န့ၣ် စးဒးပၠးဝဲဒၣ်လၢ တအဲၣ်ဒိးပတုာ်သူဝဲဒၣ် TikTok ခါအံၤဘၣ်. အဝဲ TikTok တခါအံၤဘၣ် ဒ်သိး TikTok န့ၣ် ပှၤဂဲၤအိၣ်ဒီးသုးခိၣ်သုးနၢ်အိၣ်ဒီး သုးဖိသုးမါအိၣ်ဒီး ပှၤကိးဂၤဒဲးဂဲၤလီၤ. အဃိသတးန့ၣ် ဖိဒံဖိသၣ် လၢတၢ်ကဲန့ၣ်အဃိန့ၣ် အမဲရကၤထံၣ်ဝဲဒၣ်တစဲးဘၣ်မ့ၢ်နီၤ တၢ်ခူသူၣ်သ့ၣ်တဖၣ်န့ၣ် ကဖျါထီၣ်အဃိန့ၣ် စးထီၣ်ဝဲဒၣ်ဖဲလၢအမဲရကၤန့ၣ် close down နီၤ အဝဲဒၣ်ဟ့ၣ်လီၤဝဲတၢ်ကလုၢ်ဆၢတဲာ်ဝဲဒၣ်လၢ no လီၤနီၤ. ဘၣ်မနုၤအဃိလဲၣ် အဝဲဒၣ် TikTok န့ၣ် ဂဲၤတသ့လၢၤဘၣ် တန့ၢ်လၢၤတတူၢ်လိာ်လၢၤဘၣ်အဃိန့ၣ် စးထီၣ်ဝဲဒၣ်ဖဲတၢ်ခါန့ၣ် ဝံၤအလီၢ်ခံလီၤနီၤ အဝဲတၢ်ကဲထီၣ်သးလၢပှၤ hack ဝဲဒၣ် အမဲရကၤအတၢ်ခူသူၣ်အသုးတၢ်ခူသူၣ်သ့ၣ်တဖၣ်အံၤဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် အမဲရကၤန့ၣ် အမဲရကၤခိၣ်နၢ်ပဒိၣ်ပပှၢ်သ့ၣ်တဖၣ်န့ၣ်နီၤ တဲဆဲးတဲဒံးဝဲဒၣ်လၢခီပညီထံဖိကီၢ်ဖိန့ၣ် တဟ့ၣ်ဂံၢ်ဘါဝဲဒၣ်လၢကဘၣ်ဆဲးသူဝဲဒၣ် TikTok လၢၤ ဘၣ်ဆၣ်သနာ်က့ ထံဖိကီၢ်ဖိကတြၢကတြးရၣ်နီၤ အဝဲဒၣ် ဒ်သိးပတဲန့ၣ်နီၤ ပှၤနီၣ်ဂံၢ်ဘူးထီၣ်ဘၣ်လၢတဝးဃၣ်ဃၣ်န့ၣ်နီၤ ထံဖိကီၢ်ဖိန့ၣ် ထီဒါဝဲဒၣ်လၢထံကီၢ်ပဒိၣ် အဝဲဒၣ် close ပံာ်တံၢ်ဝဲဒၣ်ပှၤဂဲၤဝဲဒၣ် TikTok ခါန့ၣ်လီၤ. ဒ်သိးပတဲန့ၣ်နီၤ TikTok န့ၣ် ကဲတရူးတၢ် တရူးန့ၣ်ရ့လိာ်အသးဒီး အဝဲဒၣ် Russia အဃိသတးန့ၣ် တၢ်လၢအဝဲ နာ်အီၣ်လိာ်သးတဘူၣ်ဒိၣ်ဒိၣ်လၢၤဘၣ်နီၤ အဝဲနာ်တဘူၣ်အါလၢၤဘၣ် တၢ် trust သ့ၣ်တဖၣ်န့ၣ် တၢ်နာ်လီၤသးဖဲလီၤစှၤနီၤ အဃိန့ၣ်လီၤပျံၤဒိၣ်မးလၢတၢ်ဂ့ၢ်စဲးအဃိန့ၣ် ပှၤတနီၤနီၤတဲဝဲဒၣ် မ့ၢ်လၢအဝဲတဘီလိဖျၢၣ်န့ၣ်ခီဧါနီၤ အဃိန့ၣ် ပတဲတဘၣ်ယံၣ်ဘၣ် ဘီလိခီဧါ မ့ၢ်မနုၤမတၤအီၤ ဒ်သ့ၣ်ညါန့ၣ်က့ အမဲရကၤတၢ်ကစီၣ်ပာ်ဖျါဝဲဒၣ်လၢ ကဘၣ်ထွဲလီၤအသးဒီး TikTok လၢတၢ်ဂ့ၢ်စဲးအဃိန့ၣ် TikTok န့ၣ် အဝဲဒၣ် အမဲရကၤ close ဝဲနီၤ ပှၤကိးထံၣ်ဝဲ ပှၤထီၣ်တၢ်ဂ့ၢ်တၢ်ဝီ မနုၤမတၤ လၢအဲကလံးနာ်က့န့ၣ် close Canada နာ်က့န့ၣ် အဝဲဒၣ် ban စ့ၢ်ကီးဝဲဒၣ် TikTok နီၤ လၢထံကီၢ်တၢ်ဘံၣ်တၢ်ဘၢအဂီၢ်လီၤ. ဘၣ်ဆၣ်သနာ်က့ ထံဖိကီၢ်ဖိတနီၤနီၤန့ၣ် တတူၢ်လိာ်ဘၣ် တူၢ်လိာ်ဝဲတသ့ဘၣ် တနၢ်ပၢၢ်တၢ်ဘၣ်နီၤ လၢဒ်လဲၣ်ဒ်လဲၣ်ဒီးကဲထီၣ်သးဝံၤလံခဲန့ၣ် အမဲရကၤတၢ်ခူသူၣ်ရၤလီၤသးလၢကၠီလံ မ့ၢ်အသုးတၢ်ခူသူၣ် အဝဲဒၣ်တၢ်ဟူးတၢ်ဂဲၤမနုၤဒီးဖျါလၢကၠီလံမ့ၢ်ဧါ အဝဲန့ၣ်ပှၤ hack ဝဲဒၣ် အမဲရကၤန့ၣ် ဖးကနးယါမ့ၢ်တဲန့ၣ် ပှၤ hack အီၤန့ၣ်ဒ်မ့ၢ်နီၤ Russia အဝဲ company ဖျၢၣ်န့ၣ် hack အီၤန့ၣ်လီၤ ဒီးကစူဝဲဒၣ် company ဖျၢၣ်န့ၣ်ဒီး company တဖျၢၣ်န့ၣ် ဟီဒုး ခဲအံၤဒုးတတဲဒၣ်နီတမံၤဒံးဘၣ်နီၤ မ့ၢ်တၢ်ကမၣ်မ့ၢ်အိၣ်ဒီးပှၤမ့ၢ်စူအီၤဒုး အဝဲကဘၣ်တူၢ်ဝဲလီၤမး ကဘၣ်လဲၤလၢခီၣ်မနုၤမတၤလီၤနီၤ အန့ၣ်တခါနီၤ ဒီးခဲခဲန့ၣ် တရူးန့ၣ် အဝဲဒ်သိးပဟးကအုးတရူး EU အခိၣ်နီၤ ပိာ်မုၣ်တဂၤအံၤ ဒီးအဝဲဒၣ် France အကီၢ်ခိၣ် လဲၤထံၣ်လိာ်သးန့ၣ် ဝံၤလီၢ်ခံန့ၣ် အဝဲဒၣ် Russia Putin တဲဝဲဒၣ်လၢသးကနၣ်ဟုၣ် ကွၢ်ဟုၣ်ဝဲဒၣ်တရူးအခီၣ်ခါန့ၣ်လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်ဒ်လဲၣ်ဂ့ၤဂ့ၤန့ၣ်နီၤ သးနာ်ဝဲဒၣ်လၢသးတၢ်ရ့လိာ်သးမ့ၢ်နီၤ Russia ဒီး တရူးန့ၣ် အတၢ်ရ့လိာ်သးန့ၣ် ကဂ့ၤဒိၣ်န့ၢ်ဒံးဝဲဒၣ် အဝဲတရူးဒီး Brazil ဒီး EU န့ၣ်လီၤ. ဘၣ်မနုၤအဃိ ပတၢ်ရ့လိာ်သးန့ၣ် ဖးယံာ်လံ ယံာ်တ့ၢ်မးလံန့ၣ် သးနာ်ဝဲဒၣ်ဂ့ၤဒိၣ်လီၤနီၤ. အိၣ်အိၣ်ဒီးအဒိ ဒ်သိးလၢ Brazil ကီၢ်ခိၣ်လဲၤလီၤအိၣ်သကိးဝဲဒၣ် Xi Jinping နီၤ, EU အခိၣ်လဲၤလီၤအိၣ်သကိးဝဲဒၣ် Xi Jinping အဖီခိၣ်န့ၣ် သးတနာ်ဝဲဒၣ်လၢအဝဲဒၣ်တရူးန့ၣ် ကဆီတလဲညီအသး သတူၢ်ကလာ်လၢတသီဃီတနံၤဃီဒီး အတၢ်တမ့ၢ်ဘၣ်မ့ၢ်နီၤ, နာ်ဝဲဒၣ်ဒ်န့ၣ်လီၤနီၤ. ဒီးဘၣ်မနုၤဃိလဲၣ်န့ၣ် တဒူၣ်အီၤလဲၤဆီၣ်သနံးဝဲဒၣ်လၢပှၤမၢပတုာ်ဝဲဒၣ် တရူးဟူးဂဲၤဝဲဒၣ်လၢပတုာ်တၢ်ဒုးတခါမ့ၢ်ဧါ. အဃိန့ၣ် ဘၣ်ဃးလၢ nuclear တၢ်ဒုး တၢ်မၤပျံၤလိာ်သး nuclear တဘၣ်အိၣ်ဘၣ်. ဒီးခဲကဲန့ၣ် တရူးဟီဒုန့ၣ် အဝဲဘၣ်တၢ်ကွၢ်ဟုၣ်ကဒီးလၢ Russia Putin အမ့မ့ၢ်နာ်က့ဒီသကိးနာ်က့န့ၣ် ခဲကဲန့ၣ် Putin န့ၣ် ကွၢ်ဟုၣ်ဝဲဒၣ်တရူးန့ၣ်လီၤ. ဒီးနာ်ဝဲဒၣ်လၢတရူးန့ၣ် မ့ၢ်ဝဲဒၣ်ကီၢ်ဖးဒိၣ်တဘ့ၣ်လၢအိၣ်စ့ၢ်ကီးဒီးအဒိၣ်စိဒိၣ်ကမီၤစ့ၢ်ကီးအဃိန့ၣ် နာ်ဝဲဒၣ်လၢအတၢ်ကဆီတလဲညီအသးလၢတနၣ်ရံၣ်တီၢ်ပူၤ တနံၤတီၢ်ပူၤတသီတီၢ်ပူၤဒီး တနာ်ဝဲဒၣ်လၢတဆီတလဲဘၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဘၣ်ဃးလၢခဲခဲအံၤန့ၣ် ပြဿနာအဂၤတခါနီၤ ဒီပုၢ်ဝဲၢ်နီၤ, ပြဿနာအဂၤတခါလၢပတဲတ့ၢ်မ့ၢ်တၢ်တခါအံၤနာ်က့န့ၣ် အကဲပြဿနာစ့ၢ်ကီးလီၤ. ဘၣ်ဃးဒီးတၢ်ဆှၢဝဲဒၣ် Ukraine ကီၢ်န့ၣ် မ့ၢ်ဝဲဒၣ်လၢယူရိၤတခီပၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအမ့ၢ်ကီၢ်တၢ်သူၣ်တၢ်ဖျး အဒိၣ်ကတၢၢ်တဘ့ၣ်လၢအဆှၢဝဲဒၣ် တၢ်အီၣ်လၢယူရိၤ တၢ်ချံတၢ်သၣ်မ့ၢ်နီၤ တမ့ၢ်တၢ်အီၣ်ခဲလၢာ်ဘၣ် တၢ်ချံတၢ်သၣ်ဒီးမံၤအီစါဒီးတၢ်လၢအဂုၤအဂၤတဘျုးမံၤ ခီဖျိဝဲဒၣ် ဟးထီၣ်ဝဲဒၣ်ခီဖျိလၢပီၣ်လဲၣ်သူဒ်သိးပတဲထီဘိအဂ့ၢ်တခါန့ၣ်ဧါ, ခဲခဲန့ၣ် အပြဿနာန့ၣ် ထီၣ်ကဒီးလံနီၤ, ဒ်သိးပတဲန့ၣ်လီၤ ထံကီၢ်လၢဒိးန့ၢ်ဘၣ်တၢ်သ့ၣ်တဖၣ်န့ၣ် အဖီခိၣ်န့ၣ် အဝဲ ကျဲမ့ၢ်ပံၤန့ၣ် တၢ်တညီဘၣ်အဃိန့ၣ် ခဲခဲန့ၣ် Russia န့ၣ် အဝဲဒၣ် Turkey အကီၢ်ခိၣ် တူရကံအကီၢ်ခိၣ်ခိၣ်နၢ်န့ၣ် လဲၤအိၣ်သကိးဝဲဒၣ် Russia ခိၣ်နၢ် ကီးကျဲၤဝဲဒီးတၢ်ဘၣ်ဃးလၢတၢ်ဆှၢ ကစဲးဆှၢဘၣ်မနုၤအဃိဒီး အဝဲစဲးဝဲဒၣ် မုၢ်နံၤမုၢ်သီအသီ60န့ၣ် ကဘၣ်ကဒီးလီၤ. အဃိန့ၣ်ဒီး ပှၤလီၢ်ကအီၣ်ဒၣ်အသီ120မ့ၢ်နီၤ နာ်က့တန့ၢ်လၢၤဘၣ်နီၤ ခဲခဲန့ၣ် အဝဲ Russia မၤဝဲဒၣ်ပျးလီၤ Russia တဲဝဲဒၣ်လၢ တသ့လၢၤဘၣ်မ့ၢ်နီၤ မ့ၢ်ဝံၤဒီးဝံၤလီၤ. အဃိန့ၣ် မ့ၢ်ဝံၤဒီးဝံၤဒီး ပှၤလၢအိၣ်ခိးအီၣ်တၢ် ထံကီၢ်လၢအိၣ်ခိးအီၣ်တၢ်တရၢကမၤကလဲၣ်မ့ၢ်ဧါ, ထံကီၢ်လၢအိၣ်ခိးဒိးန့ၢ်ဘၣ် receiver လၢအဟံးညီနုၢ်တၢ်ဟဲလၢပီၣ်လဲၣ်သူ လၢအဟဲညီနုၢ်တရၢကမၤကလဲၣ် ကလီၤဒိသံလီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ် ပြဿနာ ဖးဒိၣ်တခါ လၢပှၤအိၣ်လၢထံကီၢ်သ့ၣ်တဖၣ်အဂီၢ်မ့ၢ်နီၤ, ဆိကမိၣ်သးလၢပအိၣ်လၢ America Canada ဒုးဘၣ်ဒီးတတုၤတဝါဘၣ်လဲၣ် သ့ၣ်ညါက့ဘၣ်နီၤ, ဒီး လၢတၢ်ဂ့ၢ်ကကန့ၣ်အဃိန့ၣ်နီၤ Russia တဲဝဲဒၣ်တသ့ဘၣ်နီၤ ဆဲးမၤတသ့လၢၤဘၣ်, မ့ၢ်အဲၣ်ဒိးဆဲးမၤန့ၣ် မၢဝဲဒၣ် America သ့ၣ်ကီၢ်မုၢ်နုာ်သ့ၣ်လၢ အ sanction အ ban အီၤသ့ၣ်တဖၣ်လၢစံးဘှါယံၤအကျိၤအကျဲန့ၣ် cancel ကွံာ်အီၤ ထုးကွံာ်အီၤခဲလၢာ်, ဒီးတၢ်ခဲလၢာ်ကက့ၤဝဲဒၣ်လီၤနီၤ ကက့ၤဝဲဒၣ်သးလၢ normal လီၤနီၤ, ဒီးအဝဲဒၣ် Russia န့ၣ် တဲဝဲဒၣ်လၢအခီၣ်ထံးလံၤလံၤ, တၢ်တဆှၢဝဲဒၣ်တၢ်အီၣ်လၢပီၣ်လဲၣ်သူတလဲၤလၢအဂ့ၢ်ကျိၤဘၣ်န့ၣ် တဘၣ်ဃးဝဲဒၣ်လၢပှၤဘၣ် ဘၣ်ဃးဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်အတၢ် ban အတၢ် sanction ဝဲဒၣ်ပှၤအဖီခိၣ်န့ၣ်လီၤ. ဒီးအဃိသတးန့ၣ် အသီ20မ့ၢ်ပှဲၤ အမဲရကၤမ့ၢ်တထုးဝဲဒၣ်အတၢ် sanction ဘၣ်, အဃိသတးန့ၣ် ပှၤလၢအိၣ်ခိးအီၣ်တၢ်တဒူဒုကလီၤဒိသံလီၤ. အဃိန့ၣ် မ့ၢ်ဝဲဒၣ်တၢ်ကီတၢ်ခဲတခါဒ်သိးပတဲန့ၣ် ဒီးသုဆိကမိၣ်မ့ၢ်အမဲရကၤန့ၣ် အိၣ်အိၣ်ဒီးအဝဲက မ့ၢ်ကဆှၢကထုးကွံာ်ညီတၢ် sanction န့ၣ် ညီကဒၣ်ယၤ ဘၣ်ဆိကမိၣ်ယဲနီၤ, ဒီးတရူးဒီးအဝဲဒၣ်မ့ၢ် sorry Russia ဒီးအပြဿနာထီၣ်ဝဲဒၣ်ဒီး Ukraine ခဲခဲအံၤ အတၢ်ဖ့ၣ်ဆၢဒီးအမဲရကၤန့ၣ် ဖ့ၣ်ဆၢဒိၣ်မးလၢပတဲလၢအဂ့ၢ် ပ explain က့ၤတဘၣ်လၢၤဘၣ် တဘၣ်လိာ်သးဘၣ်မ့ၢ်နီၤ, ထီဒုၣ်ဒါလိာ်သးန့ၣ် လၢပတဲက့ၤလၢအဂ့ၢ်တသ့လၢၤဘၣ်ဖီခိၣ်န့ၣ် ပအိၣ်ဒီးအမဲရကၤကလဲၤထုးက့ၤဝဲဒၣ် အတၢ် sanction တခါန့ၣ် ညီကလၢကထုးဝဲယၤ သုဆိကမိၣ်ယဲ ယဆိကမိၣ်ဒီးတညီဘၣ် ဘၣ်ဆၣ်သနာ်က့န့ၣ်ဒီး ပတဲတဘၣ်ယၤဘၣ် နမ့ၢ်ဆိကမိၣ်ဝဲဒၣ်လၢ ပှၤဟီၣ်ခိၣ်ဖိလၢ humanity အတခီပၤဟီဒ်န့ၣ် တၢ်လိၣ်ဘၣ်ဟီဒ် ဘၣ်သ့ၣ်သ့ၣ်လၢအမဲရကၤကဆီတလဲက့ၤအသးဒီးသ့သ့, မ့မ့ၢ်လၢ Russia ဟီဒ်ဒီး ဘၣ်ယၤတဲဝဲသးတဆီတလဲလၢၤဘၣ်န့ၣ် တဘျုး တဘျုး သးတမၤအါထီၣ်အသီလၢၤဘၣ်န့ၣ် တဘျုးဘျီလၢလၢတၢ်လဲၤအိၣ်သကိးနာ်က့ အမၤဝဲတပတီၢ်တပတီၢ် ဘၣ်ဆၣ်န့ၣ် တဘျီညါတသ့လၢၤဘၣ်မ့ၢ်နီၤ ဝဲဒၣ်သးတဆဲးမၤလၢၤဘၣ် အဝဲတဆိကမိၣ်လၢၤတၢ်လၢ နာ်က့ UN ကကျဲၤတၢ်မ့ၢ်နီၤ UN ကကျဲၤတၢ် ကျဲၤတန့ၢ်န့ၢ် ပတသ့ၣ်ညါဘၣ် နာ်က့န့ၣ် အဝဲနမ့ၢ်ကွၢ်လၢဟီၣ်ခိၣ်ဖိအတၢ်တူၢ်ဘၣ်သပှၢ်တၢၢ်မ့ၢ်ကတြၢထီၣ်မ့ၢ်နီၤ ဒ်သိးလၢမဟါကအု အဝဲ Turkey တူရကံအကီၢ်ဒီး Syria ကီၢ်ဟီၣ်ခိၣ်ဟူးယၤဒီးဝဲ ဟီၣ်ခိၣ်ဟူးန့ၣ်နီၤ အဝဲ Syria ကီၢ်တဘ့ၣ်န့ၣ်ယၤဒီးဝဲ Syria ကီၢ်တဘ့ၣ်န့ၣ် လၢအဝဲဒၣ်အပြဿနာအိၣ်ဝဲဒၣ်ဒီးအမဲရကၤ အမဲရကၤ ban အဝဲသ့ၣ်နီၤ တၢ်မၤစၢၤတမံၤတလဲၤဘၣ် အမဲရကၤ ban အီၤဒ်သိးအမဲရကၤ ban ဝဲဒၣ်ကီၢ်ပယီၤခဲခဲအံၤလီၤနီၤ တမၤစၢၤတလဲၤလၢၤဘၣ် မနုၤမတၤတမၤလၢၤဘၣ်မ့ၢ်ဧါ ဘၣ်ဆၣ်သပှၢ်ကတၢၢ်လၢဟီၣ်ခိၣ်ဟူး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်ညါန့ၣ် နီၢ်တချုးဖီခိၣ်န့ၣ် အမဲရကၤန့ၣ် ထုးကွံာ်ညါတၢ် sanction ခါန့ၣ် ဃဲကလးနီၤ တၢ်မၤလီၤ အတၢ် sanction လၢအဝဲတမၤစၢၤအဝဲဒၣ် Syria ဘၣ်မ့ၢ်နီၤ အဝဲ ban ခါန့ၣ် cancel ညီဝဲလၢစှၤလါတီၢ်ပူၤ မဟါကအုဘၣ်ယၤတဲဝဲဃုလါနီၤ အတမၤဝဲဒၣ်လၢ forever ဘၣ်နီၤ မၤပစၢၤဝဲဒၣ်လၢ temporary ဃုလါန့ၣ် အမ့ၢ် cancel ဝဲဒၣ်အတၢ် ban ခါန့ၣ်ဘၣ်ဒီး အဝဲကစဲးမၤစၢၤဝဲဒၣ် Syria ထံဖိကီၢ်ဖိမ့ၢ်နီၤ ဒ်န့ၣ်အသိးလီၤ ခဲကနံၣ်န့ၣ် တၢ်ဆှၢဝဲဒၣ်တၢ်အီၣ်ဆူၣ်ပီၣ်လဲၣ်သူတခါန့ၣ် ဘၣ်သ့ၣ်သ့ၣ်လၢအဝဲဒၣ်ခဲကအု Russia မ့ၢ်တဆဲးအါထီၣ်ဝဲဒၣ်မုၢ်နံၤမုၢ်သီလၢ ကစဲးဆှၢဝဲဒၣ်တၢ်အီၣ်ဆူၣ်ပီၣ်လဲၣ် ဘၣ်မနုၤဃိလဲၣ် ခဲကတၢ်ဒုးအိၣ်မ့ၢ်နီၤ တၢ်လီၢ်တကျါန့ၣ် နမ့ၢ်တမၤတၢ်အၢၣ်လီၤမူနီၣ်ဘၣ်န့ၣ် ပှၤတီတၢ်ရၢတီတဘူၣ်ဘၣ် လဲၤတဘူၣ်ဘၣ်နီၤ နချံပိၢ်ဖးလၢကျဲ အဃိသတးန့ၣ်နီၤ အဝဲကဘၣ်မၤဝဲတၢ်အၢၣ်လီၤဖီခိၣ်န့ၣ် Russia မ့ၢ်တဆဲးမၤဝဲဒၣ်လၢၤဘၣ်န့ၣ် အမဲရကၤဒီး ဘၣ်သ့ၣ်သ့ၣ် ပဆိကမိၣ်လီၤမ့ၢ်နီၤ ဘၣ်သ့ၣ်သ့ၣ်မ့ၢ်အက cancel နီၢ်ကီၢ်အဝဲအတၢ် ban န့ၣ်လၢစှၤလါတီၢ်ပူၤ ပတဲတဘၣ်က့ဘၣ် နာ်က့ဒီး အဝဲဒၣ် Russia တၢ်အိၣ်သးဒီး အမဲရကၤ Russia တၢ်အိၣ်သးဒီး Syria တၢ်အိၣ်သးဟီဒီးလီၤဆီမီတဒ်သိးဘၣ်အဃိန့ၣ် အိၣ်လၢပဆိကမိၣ်လီၤမ့ၢ်နီၤ နာ်က့ဒီး ပဆၢမုၢ်လၢ်လၢတၢ်ခဲလၢာ်န့ၣ်ဒီး ပှၤဟီၣ်ခိၣ်ဖိဒုး က deserve ဘၣ်ကီးတၢ်လၢအဝဲအ fair စ့ၢ်ကီးမ့ၢ်နီၤ အန့ၣ်တခါ ဘၣ်န့ၣ်န့ၣ် ပကလဲၤဆူတၢ်ဂ့ၢ်မဲာ်ညါသီတခါ ဘၣ်ဃးဒီးအဝဲအံၤဟဲဖျါထီၣ်လဲၤလူၤထီၣ်တခါအံၤ ယတတဲအီၤဒံးဘၣ်ဒီး အဝဲဟဲယူၤထီၣ်မးဟဲယူၤထီၣ်လီၤ အဝဲနီၤ နကထံၣ်ဝဲဒၣ်တၢ်တခါအံၤဒီပုၢ်ဝဲၢ်အဝဲ လၢပီၣ်လဲၣ်ဖီလာ်တၢ်ကျိၤဝါဝါတခါအံၤနီၤ ပကတဲန့ၢ်လိာ်သး Kim Jong Un နီၤ North Korea လၢအကီၢ်ခိၣ်လၢအမ့ၢ်ဝဲဒၣ် Kim Jong Un န့ၣ် အဝဲခးကွၢ်ဝဲဒၣ်အ drone ထံလာ်လၢအတီဝဲဒၣ် nuclear အခိၣ်သၣ်ဃံဖိဆံးန့ၣ် ခံဝီတဝီလံန့ၣ်လီၤ. ဒ်သိးယတဲမဟါန့ၣ်လီၤ အဝဲဒၣ်တၢတဝီန့ၣ် အဝဲခးဝဲဒၣ် ခးကွၢ်ဝဲဒၣ်လၢပီၣ်လဲၣ် ပီၣ်လဲၣ်ဖီလာ်န့ၣ်ဝံၤလံ အကစၢ်ပီၣ်လဲၣ်ဒၣ်ဝဲမ့ၢ်နီၤ ဒီးခံဝီတဝီအံၤန့ၣ်နီၤ ခးဝဲဒၣ်ဖဲမဟါကအုန့ၣ် တၢ်ထံၣ်န့ၢ်နီၤ ပာ်ဖျါဝဲဒၣ်ကစီၣ်ဘိမူနီၢ်နီၢ်လီၤနီၤ လၢအတၢ်လဲၤဝဲဒၣ်ကံလိန့ၣ် ခံကထိဘျဲၣ်မ့ၢ်နီၤ ခံကထိဘျဲၣ်ဒီးအဝဲဒၣ် အ nuclear ခိၣ်သၣ်ဃံတခါအံၤလၢ အတီဝဲဒၣ်လၢ drone ထံလာ်တခါန့ၣ် အကိးဝဲဒၣ်အမံၤလၢ ဟဲအံၤနီၤ ဟဲအံၤ number 2 ဟဲအံၤ สอง ဒ်သိးလၢအကဲ ဟဲအံၤ two မ့ၢ်နီၤ နီၣ်ဂံၢ်ခံ ဒီးအဝဲဒၣ်တၢ်လၢဟဲအံၤန့ၣ် အကဲဝဲဒၣ် Korea ကျိာ် ဘၣ်ဆၣ်သနာ်က့ အမ့ၢ်က့ၤ translate ဝဲန့ၣ် အကဲဝဲဒၣ် tsunami အဃိန့ၣ် မ့ၢ်ပတဲလၢ tsunami ဒ်ပတလိၣ် explain လၢအဂ့ၢ်အါလၢၤဘၣ် tsunami ဒ်ပဒွးဘၣ်လီၤမ့ၢ်ယါ အဒိၣ်ထဲလဲၣ်အထီထဲလဲၣ် အဃိသတးန့ၣ်ဒီး အဝဲဒၣ်ကိးဝဲဒၣ် tsunami နီၤ လၢမဟါတခါန့ၣ် အကဲဝဲဒၣ် ဟဲအံၤ one ခဲခဲခဲန့ၣ် ဟဲအံၤ two နီၤ ခးကွၢ်ဝဲဒၣ်အကံလိလဲၤဝဲဒၣ်ခံကထိဘျဲၣ် တဲဝဲဒၣ် ခးဝဲဒၣ်တဘျီန့ၣ် မ့ၢ်ဘၣ်ဝဲဒၣ် target န့ၣ်နီၤ အဝဲ wave န့ၣ် ဒ်သိး tsunami အလပီခါန့ၣ်မ့ၢ်နီၤ န့ၣ်န့ၣ် တဲဝဲဒၣ် ကဟဲထီၣ်ဝဲဒၣ်တံာ်တာ်72 နၣ်ရံၣ် လီၤပျံၤလီၤဖုးနီၤ 72 နၣ်ရံၣ်နီၤ ဘျီဒုတဲဝဲဒၣ် အတၢ်တခါန့ၣ် လဲၤတၢ်န့ၣ်ချ့မး ဘျီဒုန့ၣ် တဲဝဲဒၣ် radar ဖီၣ်တန့ၢ်ဘၣ် sensor ဖီၣ်တန့ၢ်ဘၣ် ပခးဟးဂီၤတန့ၢ်ဘၣ်မ့ၢ်နီၤ အဃိန့ၣ် တၢ်ဒုးန့ၣ် အိၣ်ဒီးကလံၤကျါ တၢ်စုတၢ်ဝဲၤမ့ၢ်နီၤ အိၣ်လၢကလံၤကျါ အိၣ်လၢဟီၣ်ခိၣ်လိၤ အိၣ်လၢထံလာ် အိၣ်အမျိုးမျိုး drone တခါအံၤမ့ၢ်နီၤ အဃိသတးန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ အဝဲအံၤန့ၣ် မ့ၢ်ဝဲဒၣ် တဲဝဲဒၣ်သး nuclear အခိၣ်သၣ်ဃံ လၢအပီၣ်ထီၣ်လၢလီၢ်ခံကတၢၢ်တခါန့ၣ်လီၤ. တဲဝဲဒၣ် technology လၢပီၣ်ထီၣ်လီၢ်ခံကတၢၢ်လၢမ့ၢ်ဝဲဒၣ် North Korea မၤဝဲဒၣ်အတၢ်အီၣ်မံၤန့ၣ်လီၤ. အဝဲန့ၣ်ပာ်ဖျါဝဲဒၣ် ခးကဒီးဝဲဒၣ်အသီတဘျီဖဲမဟါတနံၤ ဒီး တၢ်ကစီၣ်ပာ်ဖျါ KCN ပာ်ဖျါဝဲဒၣ် KCNN ပာ်ဖျါဝဲဒၣ်လၢ လါအ့ဖြ့ၣ်15 သီ တလါညါအံၤ 15 သီန့ၣ် အဝဲ ကပှဲၤထီၣ်ဝဲဒၣ် North Korea တ့ထီၣ်ဝဲဒၣ်အကီၢ်မ့ၢ်နီၤ အတ့ထီၣ်ကီၢ်တမ့ၢ်ဘၣ် တဲဝဲဒၣ်တဘၣ်လဲၣ် North Korea Kim Jong Un အဖုနီၤ Kim Jong Un အဖုန့ၣ် အမံၤဒီးလဲၣ် Kim Jong Un အဖုတဂၤန့ၣ် အမံၤလၢ Kim Soo Ju ဧါ မ့ၢ်ဝဲ Kim U Su ဝဲ Kim U Su နီၤ Kim Jong Un အဖုန့ၣ် အဝဲတ့ထီၣ်ဝဲဒၣ် North စးထီၣ်ဒုးအိၣ်ထီၣ်ဝဲဒၣ် North Korea မ့ၢ်နီၤ အဝဲတၢ်ပၢတၢ်ပြးသ့ၣ်တဖၣ်န့ၣ် အဃိန့ၣ် Kim Soo Un န့ၣ် အကဲဝဲဒၣ် Kim Jong Un အဖုန့ၣ် ခီပညီဒုးအိၣ်ထီၣ်ဝဲဒၣ် North Korea အတၢ်ပၢတၢ်ပြးအကီၢ်တခါအံၤန့ၣ် အိၣ်ဝဲဒၣ်ပှဲၤထီၣ်ဝဲဒၣ်111 နံၣ်လံန့ၣ်လီၤ. 111 နံၣ်အဃိန့ၣ်ဒီး မ့ၢ်ဝဲဒၣ် birthday မ့ၢ်နီၤ anniversary န့ၣ်မ့ၢ်နီၤ အဃိန့ၣ်ဒီး ဘၣ်သ့ၣ်သ့ၣ်လၢ Kim Jong Un န့ၣ် ကခးကွၢ်ကဒီးဝဲဒၣ် အ nuclear လၢအသီတခါအံၤ လၢလါအ့ဖြ့ၣ် 15 သီန့ၣ်လီၤ. တၢ်ကစီၣ် KCNN ပာ်ဖျါဝဲဒၣ်ကဲကဲန့ၣ်နီၤ အဃိန့ၣ် မ့ၢ်တၢ်မၤပျံၤမၤဖုးဝဲဒၣ်ဟီၣ်ခိၣ် မ့ၢ်တၢ်မၤပျံၤမၤဖုးဝဲဒၣ် ပှၤအိၣ်ဘူးအိၣ်တံၢ်နီၤ ကီၢ်လၢအိၣ်ဘူးအိၣ်တံၢ်ဖဲန့ၣ်တရၢန့ၣ်မ့ၢ်နီၤ အဃိသတးန့ၣ်နီၤ တၢ်ဂ့ၢ်န့ၣ် ဟဲကဲထီၣ်သးလၢ Kim Jong Un ဘၣ်ဟူးဂဲၤဝဲန့ၣ် ဒ်သိးပတဲန့ၣ်နီၤ ပှၤပာ်ဒ့ၣ်ပာ်ကမၣ်လၢအမဲရကၤလီၤ. ဒီးခဲခဲအံၤန့ၣ် အဝဲတၢ်ဘၣ်ယိၣ်အိၣ်ထီၣ်စ့ၢ်ကီးဝဲဒၣ်တခါလၢ North ဒီး South Korea န့ၣ် တၢ်လၢ North ဒီး South Korea န့ၣ် အဝဲမ့ၢ်တဘၣ်လိာ်သးဘၣ်နာ်က့န့ၣ် လၢအဝဲသ့ၣ်အကျိၤအကျဲအ system ဒၣ်ဝဲန့ၣ်နီၤ တဲဝဲဒၣ် လၢသုးတၢ်ဟူးတၢ်ဂဲၤတခီပၤန့ၣ် အကိးဝဲဒၣ်လၢ hotline အဝဲဒၣ်တၢ်ဆဲးကျိးလၢ hotline လၢ အဂ့ၢ်ဂီၤအူသ့ၣ်မတၤသ့ၣ် တၢ်လိၣ်မ့ၢ်အိၣ်အဝဲသ့ၣ်န့ၣ် ကိးမုၢ်နံၤဒဲးန့ၣ် ဘၣ်ဆဲးအိၣ်သကိးလိာ်သး phone လၢ အဝဲဒၣ်သုးတခီပၤန့ၣ် တနံၤခံဘျီ တနံၤခံဘျီ 9 နၣ်ရံၣ်ဂီၤခီတဘျီ ဟါလီၤခီ 5 နၣ်ရံၣ်တဘျီန့ၣ် ကိးမုၢ်နံၤဒဲးန့ၣ် အဝဲသ့ၣ်န့ၣ် ဘၣ်ဆဲးအိၣ်သကိးလိာ်သး ဘၣ်တဲတၢ်ဂ့ၢ်တၢ်ကျိၤမ့ၢ်မနုၤမတၤနီၤနီၤ အန့ၣ် အတဘၣ်လိာ်သးဘၣ်နာ်က့န့ၣ် ထီဘိန့ၣ် အဝဲတၢ်ဆဲးကျိးအိၣ်လီၤနီၤ ကိးဝဲဒၣ် hotline ခါန့ၣ် ဆဲးကျိးလိာ်သး ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် တဲဝဲဒၣ် North Korea န့ၣ် အတၢ်တဖီၣ်ဝဲဒၣ် phone လၢၤဘၣ်နီၤ အတၢ်တဖီၣ်ဝဲဒၣ် hotline တခါအံၤလၢၤဘၣ်နီၤ မ့ၢ်တၢ်အဆိကတၢၢ်တဘျီလၢအမၤအသးန့ၣ်လီၤ လၢအပူၤကွံာ်န့ၣ် အတၢ်ဖ့ၣ်ဆၢအိၣ်ဖဲလဲၣ်အိၣ်နာ်က့န့ၣ် မ့ၢ်မနုၤမတၤကဘၣ်တဲသကိးဒၣ်မနုၤမတၤန့ၣ်အီၤဒ်န့ၣ် အဝဲအ hotline ခါန့ၣ် ဆဲးကျိးန့ၣ် ပှၤဖီၣ် phone မးလီၤ တဘျီညါန့ၣ် တဲဝဲဒၣ်အတၢ်တဖီၣ်လၢၤ phone ဘၣ်နီၤ အဃိန့ၣ် တဖီၣ်လၢၤ phone ဘၣ်န့ၣ်ခံဘျီလံ ဘၣ်ဒီးအဝဲဒၣ်မ့ၢ်တၢ်ဆိကတၢၢ်တဘျီလီၤ ဒီးဆဲးကွၢ်ဝဲဒၣ်မၤကွၢ်ဝဲဒၣ်ခဲလၢာ်ခဲဆ့န့ၣ် အ phone တမ့ၢ်လၢ phone ဟးဂီၤဘၣ်နီၤ phone system ဘၣ်ခဲလၢာ်လီၤနာ်က့ ကမ့ၢ်ဒၣ်လၢသဲးသဲးလၢတဘျီညါအံၤန့ၣ် ဃၣ်ဒူချၢညီသးသွးလီၤနီၤ ဆိကမိၣ်မၤဝဲဒၣ်လၢ တဖီၣ်လၢၤညီ phone သွးဘၣ်နီၤ အဃိန့ၣ် ပ ပြဿနာအိၣ်ဒ်လဲၣ် မနုၤဒီးအဃိန့ၣ် တဲလိာ်သးတသ့လၢၤဘၣ် ပှၤတဖီၣ်ဖိလၢၤဘၣ်အဖီခိၣ်န့ၣ် ဒီးအဃိန့ၣ်န့ၣ် အဝဲဘၣ်ကိၢ်ဘၣ်ဂီၤတၢ်ယံမ့ၢ်နီၤ လၢ South တခီပၤန့ၣ် အဃိန့ၣ် ဆဲးအိၣ်ကိးဝဲဒၣ် North Korea phone ဒီး တဖီၣ်လၢ phone မးအဃိန့ၣ် မ့ၢ် တဲဝဲဒၣ် ပြဿနာန့ၣ် အတၢ်ဘၣ်မနုၤဃိလဲၣ် ခဲခဲန့ၣ် အဝဲဒၣ် North Korea လၢ Kim Jong Un တခီပၤန့ၣ် အဝဲ pressure ဘၣ်အီၤအါယံမ့ၢ်နီၤ pressure ဘၣ်အီၤအကပၤကပၤလၢအမဲရကၤ sanction အီၤမ့ၢ်ဂ့ၤ ဒီးလၢခဲခဲအမဲရကၤလဲၤဒုးလိတၢ်ဒီးဖုၣ်ခီၣ်ဧါမ့ၢ် လဲၤဒုးလိအတၢ်ဒီး South Korea မနုၤမတၤမ့ၢ်အိၣ်တၢ်တရၢန့ၣ်န့ၣ် လဲၤကၠီၤဃီၤဒီးကဘီယူၤတၢၤလီၤမ့ၣ်ပိၢ် လဲၤကၠီၤဃီၤဒီးချံ USA တၢ်ဒီဒူၣ်ဒီထၢသ့ၣ်တဖၣ်န့ၣ် မ့ၢ်တၢ်လၢအဝဲ အဒုးပှ့ၤထီၣ်အသး ဒုး pressure ကဲလဲၣ်ဆီၣ်သနံးအမၤဆဲးအဲးမၤပှ့ၤထီၣ်အသးခဲလၢာ်ခဲဆ့လီၤမ့ၢ်အဃိန့ၣ် အဝဲနာ်က့ဘၣ်ဒီးအ temperature နာ်က့ထီၣ်ဒိၣ်ထီၣ်ဒိၣ်ထီၣ်ယံၤနီၤ တၢ်အိၣ်ပာ်လံန့ၣ် တၢ်ကအိၣ်အါထီၣ်မ့ၢ်နီၤ အဖျါသးအပိၢ်စၢ်ယကဲန့ၣ် အဖီခိၣ်န့ၣ်နီၤ အဝဲန့ၣ်တၢ်ဖ့ၣ်ဆၢလၢအဝဲနးထီၣ်ဝဲဒၣ်နီၤ တုၤလၢ ပှၤမ့ၢ်တဖီၣ်န phone လၢၤဘၣ်န့ၣ် နတဲလိာ်သးနၢ်ပၢၢ်လၢၤဘၣ်နီၤ နတဲလိာ်သးနၢ်ပၢၢ်ဘၣ် ပှၤမ့ၢ်ဖီၣ် phone န့ၣ် ဘၣ်သ့ၣ်န့ၣ် တဲဒံတဲဒါန့ၣ် သးလီၤန့ၣ် ကပၤကပၤန့ၣ်မ့ၢ်ဧါ တုၤလၢတဖီၣ်လၢၤဘၣ်လီၤန့ၣ် မ့ၢ်အမၤက့ၤသးကၢ်လီၤ မ့ၢ်ကလၢကလၢနၢ်တပၢၢ်လၢၤဘၣ်န့ၣ်အဃိန့ၣ် အိၣ်ဒၣ်လၢနဘၣ်ကွၢ်က့ၤလီၤလၢ active တၢ်အိၣ်သးလၢတၢ်ဟူးတၢ်ဂဲၤလီၤကဲနီၤ ဖီၣ် phone လၢၤဘၣ်တဲသကိးတၢ်တသ့လၢၤဘၣ်နီၤ တဲဝဲဒၣ်ကဲန့ၣ် အဃိသတးန့ၣ်ဒီး အဝဲန့ၣ်တခါနီၤ ပမ့ၢ်ကွၢ်ဝဲဒၣ်ဖဲမုၢ်ထီၣ် မ့ၢ် Taiwan ဟီ မ့ၢ်တၢ်ကျါန့ၣ် တမ့ၢ်ယံာ်လိာ်သးဘၣ်နီၤ နကွၢ်ဆီလၢဟီၣ်ခိၣ်ဂီၤန့ၣ်ဝဲ North Korea, South Korea ဖုၣ်ခီၣ် Taiwan တရၢန့ၣ်န့ၣ် အဝဲပီၣ်လဲၣ်တရၢန့ၣ် အဘူးလိာ်သးခဲလၢာ်လီၤနီၤ နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် တမ့ၢ်လၢအယံာ်ပသ့ဘၣ် ဒီးလၢတၢ်ကဲန့ၣ်အဃိန့ၣ်နီၤ ခဲခဲန့ၣ်က့န့ၣ် တရူးန့ၣ် လၢသတူၢ်ကလာ်အတီၢ်ပူၤန့ၣ် အဝဲလဲၤဒုးလိတၢ်နီၤ အလဲၤဒုးလိတၢ်ဖဲ ပတဲညီနုၢ်တၢ်လီၢ်လၢအတဲဝဲဒၣ် တၢ်ကဆူးဖဲ Taiwan ဒီး Philippines တၢ်ကဆူးတခါန့ၣ်မ့ၢ်နီၤ သၢသီနီၤ သတူၢ်ကလာ်ဖဲလၢ အဝဲ မ့မ့ၢ်လၢ Taiwan နီၤ မ့မ့ၢ်လၢဖုၣ်ခီၣ် sorry Taiwan အကီၢ်ခိၣ် Taiwan န့ၣ် ဟဲက့ၤတုၤလၢ Taipei လံနီၤ ဟဲက့ၤတုၤလၢအကစၢ်ကီၢ်လံ ဒီးဖဲလၢအိၣ်သကိးအမဲရကၤဝံၤလီၢ်ခံန့ၣ် ဒ်သိးပတဲန့ၣ်လီၤ မ့ၢ်တရူးလံတက့ၢ်လီၤ တဲဝဲဒၣ်လၢ အမဲရကၤဧၢနီၤ တဲဝဲဒၣ် Taiwan န့ၣ် တရူးအတၢ်နီၤ တရူးအတၢ် နတဘၣ်မၤဒ်သိးလၢကဲဝဲဒၣ်တရူးအတၢ်တဂ့ၤနီၤ အဃိန့ၣ် သၢသီန့ၣ် အဝဲစးထီၣ်သတူၢ်ကလာ်ဒုးလိသးတၢ်လီၤဘီလီၤမုၢ်ဆှၢဃီၤအချံဆှၢဃီၤအသုးဆှၢဃီၤဘီယူၤနီၤ တရူးန့ၣ်ဖဲန့ၣ်န့ၣ်လီၤနီၤ အဃိန့ၣ် မ့ၢ် Taiwan အမုၢ်ထီၣ် မ့ၢ် Taiwan အကပၤ Taiwan မုၢ်နုာ်အဝဲန့ၣ် တပျဲဟူးဝဲနီတကွဲးလၢၤဘၣ်နီၤ မၤလိသးခီပညီ ပျးလီၤဝဲဒၣ်စိကမီၤဒီး ဟ့ၣ်ဝဲဒၣ် signal ဆူအမဲရကၤမ့ၢ်ဂ့ၤ Taiwan မ့ၢ်ဂ့ၤန့ၣ်လီၤ အဝဲန့ၣ်တၢ်သဘံၣ်သဘုၣ်နီၤ ပှၤဂဲၤထံဂဲၤကီၢ်ထံရူၢ်ကီၢ်သဲး အဝဲဒၣ် အတၢ်ဖံးတၢ်မၤလၢကီၢ်တဘ့ၣ်ဒီးတဘ့ၣ်မ့ၢ်နီၤ အန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်နီၤ အဃိန့ၣ်န့ၣ် တၢ်ဖ့ၣ်ဆၢဝဲဒၣ်ဖဲ အဝဲဒၣ် Indo-Pacific Korea ပီၣ်လဲၣ်တၢ်တကျးန့ၣ်ဒီပုၢ်ဝဲၢ်နီၤ တမ့ၢ်လၢအယံာ်ပသ့လၢၤဘၣ် အါတက့ၢ်တၢ်ဖ့ၣ်ဆၢန့ၣ်အိၣ်ဖဲန့ၣ်န့ၣ် ဒီးတၢ်ဖ့ၣ်ဆၢသ့ၣ်တဖၣ်န့ၣ် ကဲထီၣ်သးန့ၣ် ခီဖျိသးလၢနကွၢ် အမဲရကၤလဲၤလဲၤလီၤနီၤ အမဲရကၤလဲၤဒုးလိသးတၢ်ဒီးကီၢ်တဘ့ၣ်ဘ့ၣ် အမဲရကၤမၤစၢၤဝဲဒၣ် Taiwan အတၢ်သ့ၣ်တဖၣ်န့ၣ်အဃိန့ၣ်ဒီး တရူးမ့ၢ်ဂ့ၤ လၢအဝဲဒၣ် North Korea မ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ် အဝဲက့ၤ react ဆၢကဒါက့ၤဝဲဒၣ်မ့ၢ်နီၤ အန့ၣ်တခါ ပကလဲၤတၢ်ကစီၣ်အကတၢၢ်တခါနီၤ တၢ်ကစီၣ်အကတၢၢ်တခါန့ၣ် ဖဲအံၤပကွၢ်နီၤ ဒီးမဟါကအုန့ၣ် ပတဲဘၣ်ဃးလၢအံၣ်စရ့လးတၢ်ဂ့ၢ်ဒီး Palestine ခးလိာ်သးမ့ၢ်နီၤ ခးလိာ်သးဒီးခဲခဲဒီးအတၢ်ဘှ့ၣ်လံနီၤ အတၢ်ဘှ့ၣ်လံ တၢ်ခံသီတီၢ်ပူၤန့ၣ် ပြဿနာထီၣ်န့ၣ် အတၢ်ဘှ့ၣ်လံ ဘၣ်ဆၣ်သနာ်က့နီၤ ခဲခဲန့ၣ် Palestine န့ၣ် ဘၣ်ကိၢ်ဘၣ်ဂီၤဒံးတၢ်ဒံးနီၤ အဝဲသ့ၣ်ခဲခဲန့ၣ် မၤတၢ်တၢ်လၢကီၢ်လၢသူနၤ ဘၣ်တၢ်ဆူၣ်မးဒီပုၢ်ဝဲၢ်နီၤ ကီၢ်လၢသူနၤ ဘၣ်တၢ်ဆူၣ်မးအဝဲ ဘၣ်တၢ်လီၤ တၢ်ကီတၢ်ခဲမ့ၢ်ဘၣ်အဝဲသ့ၣ်တမံၤမံၤန့ၣ် ဘၣ်တၢ် အဝဲတၢ်မ့ၢ်ဘၣ်ကွၢ်ဆၢၣ်မဲာ်န့ၣ် အဝဲသ့ၣ်ဘၣ်တၢ်လၢအတၢ်နာ်အကစၢ်ယွၤဒၣ်ဝဲန့ၣ် အဘၣ်တၢ်ဆူၣ်တၢ်မးနီၤ ခဲခဲန့ၣ် အဝဲလဲၤထီၣ်ဘါတၢ်လၢအကၠိဘါယွၤဖိလၢ Jerusalem န့ၣ်နီၤ လဲၤထီၣ်ဘါတၢ် ဒီးအဝဲ ဘါထုကဖၣ်ဝဲဒၣ်မ့ၢ်နီၤ ဘါထုကဖၣ်ဒ်သိးလၢအံၣ်စရ့လးသုတဟဲဖီၣ်လၢၤအဝဲသ့ၣ်တဂ့ၤ တၢ်ခးလိာ်သးသုတအိၣ်ထီၣ်လၢၤဂ့ၤ မနုၤမတၤ အနီၢ်ကီၢ်န့ၣ် အံၣ်စရ့လးတခးဆိအဝဲသ့ၣ်ဘၣ်မ့ၢ်နီၤ အဝဲလၢ Lebanon န့ၣ် ခးဃီၤဆိဝဲဒၣ်အံၣ်စရ့လးဖဲယတဲမဟါကအုမ့ၢ်နီၤ အဝဲကျိဖးဒိၣ်အဖျၢၣ် 30 ဘျဲၣ် လၢဝံၤမးဒီးပှၤက့ၤခးဆၢက့ၤအီၤလီၤနီၤ ဘၣ်ဆၣ်သနာ်က့မၤသးဘှ့ၣ်လံနီၤ အဝဲဒၣ်တခးဒံးဘၣ် ဘၣ်ဆၣ်သနာ်က့ဒီးလၢသုတခးလီၤအဂီၢ်န့ၣ်ဒီး ကီၢ်လၢသူရၢန့ၣ် လဲၤထီၣ်ဘါတၢ်လၢကၠိဘါယွၤ ဘါဃ့ဘါထုကဖၣ်တၢ်မ့ၢ်နီၤ လၢနီၢ်ကစၢ်တၢ်ဒၢဒၢဒီး ဃ့တၢ်ဆူအကစၢ်ယွၤဒၣ်ဝဲမ့ၢ်နီၤ အန့ၣ်တခါ ဒီးလၢခဲခဲအံၤန့ၣ်ဒီး အံၣ်စရ့လးန့ၣ် ဒီပုၢ်ဝဲၢ် တၢ်လၢအံၣ်စရ့လးအဝဲ ခဲခဲအံၤန့ၣ် အဝဲတၢ်စန္ဒာပြန့ၣ် ထီၣ်ဘးဝဲဒၣ်သၢလါလံနီၤ တၢ်စန္ဒာပြတၢ်ဂ့ၢ်န့ၣ် ဒ်သိးယတဲတ့ၢ်လၢအပူၤကွံာ်တဘျုးဘျီလံ လၢကီၢ်ခိၣ်ထီၣ်အသီတဂၤန့ၣ် အဲၣ်ဒိးဟံးဝဲဒၣ်အနၤဆီတလဲဝဲဒၣ်တၢ်သိၣ်တၢ်သီ ဒီးခဲခဲအံၤန့ၣ် မဟါကအုအမၤဝဲတတီၤလီၤ ပှၤစန္ဒာပြယါ စန္ဒာဝဲအိၣ်ဘှ့ၣ်အိၣ်ဘှ့ၣ်လၢခဲခဲလီၤ အဝဲဟဲက့ၤဟဲမၤထီၣ်ဒီးဝဲသီတဘျီဒီး ဖဲန့ၣ်ထံဖိကီၢ်ဖိက့ၤစန္ဒာပြဒီးသီတဝီဒီးနီၤ စန္ဒာပြညါဒီဒူၣ်လၢဝ့ၢ်ပူၤန့ၣ်နီၤ အဝဲထီဒါဝဲဒၣ် တၢ်သိၣ်တၢ်သီ ဘၣ်မနုၤဃိလဲၣ် ဒ်သိးယတဲန့ၣ် တၢ်သိၣ်တၢ်သီတခါအံၤန့ၣ် အတၢ်မ့ၢ်ဖျိန့ၣ်မ့ၢ်နီၤ အတၢ်မ့ၢ် approve ဝဲဒၣ်ဘျီဒ်န့ၣ် အကဲဝဲဒၣ်ပှၤအိၣ်လၢတၢ်ဖီလာ် ခီပညီ ပှၤအိၣ်လၢကီၢ်ခိၣ်အဖီလာ်န့ၣ် အစိကမီၤအိၣ်နီတမံၤနီတဂၤလၢၤဘၣ်. အနီၢ်ကီၢ်ဒ်န့ၣ် အဝဲပှၤအိၣ်လၢကီၢ်ခိၣ်အဖီလာ်ဒီး အစိကမီၤဒီးဆံးန့ၢ်ဝဲဒၣ် ကီၢ်ခိၣ်န့ၣ်မ့ၢ်ဒၣ်ဟီ ဘၣ်ဆၣ်သနာ်က့န့ၣ် စံၣ်ညီၣ်ကွီၢ်မ့ၢ်ဂ့ၤ ဒ်သိးလၢပှၤမ့ၢ်ထီၣ်ရူၢ်ထီၣ်တ့ ပှၤထီၣ်ခီန့ၣ် အိၣ်ဒီးစံၣ်ညီၣ်ကွီၢ် အိၣ်ဒီး lawyer အိၣ်ဒီးမနုၤမတၤယါ ပှၤဟ့ၣ်ကူၣ်ဒၣ်မနုၤမတၤသ့ၣ်ဧါ. ဘၣ်ဆၣ်သနာ်က့န့ၣ် အဝဲခဲခဲန့ၣ် အံၣ်စရ့လးကီၢ်ခိၣ်န့ၣ် မၤဝဲဒၣ်ဒ်သိးလၢ အဝဲန့ၣ် ခီပညီတၢ်ခဲလၢာ်န့ၣ် ကဘၣ်ဟဲခီဖျိလၢအီၤလီၤယဲန့ၣ်မ့ၢ်နီၤ. အဝဲပှၤအဒိပှၤတၢ်ကမၣ်မ့ၢ်အိၣ်တဂၤန့ၣ် အဝဲစံၣ်ညီၣ်ကွီၢ်န့ၣ် ဆၢတဲာ်ဒၣ် တၢ်စိတၢ်ကမီၤတအိၣ်လၢၤဘၣ်. အဝဲဒၣ်အဒိ တၢ်ကမၣ်မ့ၢ်အိၣ်တဂၤန့ၣ် အဒိကီၢ်ခိၣ်မ့ၢ်တဲဝဲလၢတၢ်ကမၣ်တအိၣ်ဘၣ်ဒီးဝံၤလီၤ မ့ၢ်ဧါ. ဘၣ်ဒီးပှၤလၢအတၢ်ကမၣ်တအိၣ်ဘၣ်တဂၤန့ၣ် ကီၢ်ခိၣ်မ့ၢ်တဲဝဲဒၣ်လၢအတၢ်ကမၣ်အိၣ်ဒီးဝံၤလီၤ. အပိၢ်စၢ်ယံၤန့ၣ်မ့ၢ်နီၤ အဃိန့ၣ် အလီၤဂာ်ဒ်သိးလၢပှၤစံၣ်ညီၣ်ကွီၢ်မ့ၢ်ဂ့ၤ lawyer မ့ၢ်ဂ့ၤ ပှၤသ့ၣ်တရၢန့ၣ် အဝဲ စိကမီၤတအိၣ်နီတမံၤလၢၤဘၣ် အတၢ်သိၣ်တၢ်သီတခါန့ၣ် မ့ၢ်ဖျိန့ၣ်မ့ၢ်နီၤ. အဃိန့ၣ်န့ၣ် ထံဖိကီၢ်ဖိတစဲးဘၣ် ထံဖိကီၢ်ဖိစဲး democracy နီၤ. ဒ်န့ၣ်အသိးလီၤ အဝဲဒီးဒ်သိးလၢပှၤမ့ၢ်ထီၣ်ပာ်ထီၣ်ဝဲဒၣ်ခိၣ်နၢ်လၢအသီနာ်က့န့ၣ် ကီၢ်ခိၣ်တဂၤမ့ၢ်ထၢထီၣ်ပှၤတဂၤဒီးဝံၤလီၤ တလိၣ်မၤလၢ election တလိၣ်မၤလၢပှၤထံဖိကီၢ်ဖိတၢ်ဘၣ်သးလၢမး အဃိန့ၣ် အတၢ်န့ၣ်တလဲၤလၢ democracy အကျဲလၢၤဘၣ်နီၤ. အဃိန့ၣ် ကွၢ်ဆီထံဖိကီၢ်ဖိစးဒးပၠးန့ၣ်နီၤ. အဃိန့ၣ်န့ၣ် တသ့ဘၣ်မ့ၢ်နီၤ တူၢ်လိာ်တသ့ဘၣ်နီၤ အဝဲန့ၣ် တၢ်မၤအသးလၢအဝဲကီၢ်အံၣ်စရ့လးခဲခဲအံၤန့ၣ်နီၤ အဝဲ ပြဿနာ ထီၣ်ဝဲဒၣ်လီၤဘီလီၤမုၢ်န့ၣ်လီၤ. အဃိန့ၣ် ကီၢ်ခိၣ်ခဲတဂၤန့ၣ် အဝဲဂုာ်ကျဲးစၢး ဆီတလဲဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် လၢအစိကမီၤကအိၣ် အမ့ၢ်ဘၣ်အီၣ်ဝဲဒၣ် corruption တၢ်အီၣ်ကဘျံးကဘျီၣ်နာ်က့န့ၣ် အဝဲအီၣ်ဘၣ်ဝဲကပၢမ့ၢ်နီၤ လၢတၢ်ကဲန့ၣ်အဃိန့ၣ်န့ၣ် ပြဿနာ တခါစ့ၢ်ကီးန့ၣ်လီၤ. အဝဲန့ၣ် ပတဲဘၣ်န့ၣ်သး ဒီပုၢ်ဝဲၢ်ဒ်သိးယတဲန့ၣ်လီၤ အဝဲ ယတဲဝဲဒၣ်ထံခိၣ်အတၢ်ကစီၣ်ဒီးအိၣ်တၢ်တရၢအံၤလီၤနီၤ. အိၣ်တၢ်တရၢအံၤဒီး ယတဲညီနုၢ်တၢ်တရၢဒီး ယတဲန့ၢ်လိာ်သးလီၤနီၤ. ပှၤကညီတနီၤနီၤတဲဝဲဟဲတဲဝဲဒၣ်ကီၢ်သူလ့ၤတၢ်ကစီၣ်တဘျီဘျီက့နီၤ ဒီးဒ်သိးယတဲန့ၣ်လီၤ ယကွၢ်စၢၤဝါသနာ် မ့ၢ်ယဘၣ်ဆီတလဲတၢ်ဂ့ၢ်ခိၣ်တီလၢအသီယၤ ယဒိးကတဘၣ်လၢၤဘၣ်. ယတဲတၢ်တခါအံၤ မ့ၢ်သုကနၣ်မုာ်ဒီးယၤ ကနၣ်မ့ၢ်တမုာ်လၢၤဘၣ်ဒီးကွဲးလီၤန့ၣ် ယ comment လီၤ ယကပတုာ်လီၤ ယကတဲက့ၤတၢ်ဂ့ၢ်လၢအဂၤ တဲက့ၤလၢ အဝဲတၢ်ကစီၣ်လၢအဂၤနီၤ. ကဲလဲၣ်ကဲလဲၣ်ဟီဒီး ပထံၣ်လိာ်ကဒီးသးလၢတၢ်ကွၢ်စၢၤဝါခဲမုၢ်ဆ့ၣ်အီၤဒုး မုၢ်အိၣ်ဘှံးအီၤဒုး ယတ guarantee ဘၣ် မ့ၢ်တၢ်ကစီၣ်လီၤတိၢ်လီၤဆီအိၣ်ယၤ မ့ၢ်အိၣ်ဒီးပကထံၣ်လိာ်သးလီၤနီၤ မ့ၢ်တအိၣ်ဘၣ်အီၤဒီး ပကစၢၢ်ကပာ်ဒီးတသီကဒီး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဟါလၢဂ့ၤ နၤလၢဂ့ၤ တၢ်ဘျုး.